ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢအသီတဘျီလၢ Karen Knowledge Talk နီၤ ဒီပုၢ်ဝဲၢ်နီၤ. လၢတနံၤညါအံၤ တၢ်ကစီၣ် January 14 သီ 2021 နီၤ, ကဲဝဲဒၣ်တၢ်ကစီၣ်ဟဲဝဲဒၣ်လၢ KIC ဒ်ညီနုၢ်အသိး ယဖးပၠးသုဝဲဒၣ် ဒီပုၢ်ဝဲၢ်တၢ်ကစီၣ်လၢ အဝဲဒၣ် တနံၤဘၣ်တနံၤလၢ KIC ပာ်ဖျါဝဲဒၣ်န့ၣ်နီၤ ဒီပုၢ်ဝဲၢ်နီၤ. အဃိန့ၣ် တၢ်ကစီၣ်မ့ၢ်ဟဲလၢအသီသီဒီး ယကဘၣ်ဖးပၠးလီၤနီၤ. အဃိန့ၣ် တဂီၤညါအံၤန့ၣ် တၢ်ကစီၣ်လၢ KIC ဖဲ January 14 သီ 2022 န့ၣ် အဝဲတၢ်ကစီၣ်ဘၣ်ဃးဝဲဒၣ်လၢသုးမီၤစိရိၤ အကဘီယူၤဟဲလီၤကွံာ်လီၤဝဲဒၣ်မ့ၣ်ပိၢ်လၢ DKBA သုးကလၢၤတၢ်လီၢ်န့ၣ်နီၤ. အဂ့ၢ်အကျိၤတၢ်ပာ်ဖျါဝဲဒၣ် ဒ်သိးလၢလံာ်တဘ့ၣ်အံၤအပူၤအသိးန့ၣ် ယကဖးပၠးဒီပုၢ်ဝဲၢ်န့ၣ်လီၤ. ယကဖးအီၤခံဝီ, ဒီးဒီပုၢ်ဝဲၢ်လၢမ့ၢ်ဟဲကနၣ်ဘၣ်သ့ၣ်တဖၣ်ကနၣ်မ့ၢ်လီၤတံၢ်ဘၣ်ဒီး က့ၤ review ကဒါက့ၤအီၤသ့န့ၣ်လီၤ ဒီပုၢ်ဝဲၢ်နီၤ. အဃိန့ၣ်န့ၣ် ပကလဲၤလၢတၢ်ကစီၣ် ပယီၤသုးမီၤစိရိၤကဘီယူၤဟဲကွံာ်လီၤမ့ၣ်ပိၢ်ဖဲ DKBA သုးကလၢၤတၢ်လီၢ်. လါ January 14 သီ 2022 KIC တၢ်ကစီၣ် မၠၣ်ဝတံၤကလံၤထံး လ့က့ၢ်ကီးဟီၣ်ကဝီၤ တၢ်ဒုးကဲထီၣ်အပူၤ ခီဖျိပယီၤသုးမီၤစိရိၤအပှၤသံဘၣ်ဒိဘၣ်ထံးအါအဃိ, ဖဲတနံၤအံၤမုၢ်ထူၣ်အဆၢကတီၢ် ပယီၤသုးမီၤစိရိၤအကဘီယူၤခံဘ့ၣ် ဟဲကွံာ်လီၤမ့ၣ်ပိၢ်ဖဲပလူဖိသဝီအပူၤ တၢ်ဘၣ်ဘျုးဒံမိၣ်ကရ့ၣ်စံၣ်ကညီသုးမုၢ်ဒိၣ် DKBA သုးကလၢၤ အိၣ်တၢ်လီၢ်တကးဒံးဘၣ် ခးဆိဃီၤဝဲကျိဖးဒိၣ်တဖၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖဲတနံၤအံၤဂီၤခီ 9 နၣ်ရံၣ်ဃၣ်ဃၣ်အဆၢကတီၢ် ပယီၤသုးမီၤစိရိၤ အအိၣ်ဘူးဖဲပလူဖးဒိၣ်တဖၣ် ခးလီၤဝဲကျိဖးဒိၣ်ဆူပလူဖိသဝီပူၤ အသိး ဖဲမုၢ်ထူၣ် 12 နၣ်ရံၣ်ဃၣ်ဃၣ် အဆၢကတီၢ်စ့ၢ်ကီး ပယီၤသုးမီၤစိရိၤအသုးကဘီယူၤခံဘ့ၣ် ဟဲကွံာ်လီၤကဒီးမ့ၣ်ပိၢ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိအအိၣ်န့ၣ်လီၤ. မဟါန့ၣ် တၢ်ဘၣ်ဒိအဝဲသ့ၣ်ဆၣ်အဃိ ခဲအံၤခးကဒါတၢ်ဒ်သိး ဒ်အံၤလီၤန့ၣ် ပတဲသ့ဝဲလီၤ. ခးဆိဃီၤကျိဖးဒိၣ်လၢသဝီဒီတဖျၢၣ်ညါလီၤ. ခဲအံၤကဘီယူၤခံဘ့ၣ် ဟဲကွံာ်လီၤကဒီးမ့ၣ်ပိၢ်လီၤ. ကဘီယူၤက့ၤလံ ဘၣ်ဆၣ်လၢလီၢ်ခံန့ၣ် လီၢ်ခံနာ်က့ ခးလီၤကဒီးကျိဖးဒိၣ်လီၤ. လၢပလူဖိသဝီန့ၣ် ပထံၣ်လၢမ့ၣ်အူခုၣ်ထီၣ်လီၤ. ပှၤဟး ပှၤဟံၣ်ပှၤဃီ တအိၣ် ပှၤဟံၣ်ဟးဂီၤအိၣ်တနီၤလီၤ. အဂ့ၢ်န့ၣ် လီၢ်ကဝီၤဖိတဂၤစံးဘၣ် KIC တၢ်ကစီၣ်ဒ်န့ၣ်လီၤ. ပယီၤသုးမီၤစိရိၤကဘီယူၤဟဲကွံာ်လီၤမ့ၣ်ပိၢ်အံၤအဖီခိၣ် ပသ့ၣ်ညါဘၣ်လၢ တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအိၣ်ဘၣ်ဆၣ် KIC စဲးဃုသ့ၣ်ညါဝဲအဖၢမုၢ်န့ၣ်လီၤ. ဖဲမဟါတနံၤ ခီဖျိပယီၤသုးမီၤစိရိၤအသုးကျိၤ ဟဲနုာ်လီၤလၢ DKBA ဘိၣ်စလိသုးကလၢၤလၢအအိၣ်ဖဲပလူဖိသဝီပူၤအဃိ တၢ်ခးလိာ်သးကဲထီၣ်ဝဲဒီးဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီး ဖဲန့ၣ်ပယီၤသုးမီၤစိရိၤတကပၤ သံဝဲဃုဂၤ ဘၣ်ဒိ 10 ဂၤန့ၢ်ဒံးနွံဂၤဘၣ်အဂ့ၢ်န့ၣ် သ့ၣ်ညါဘၣ်ဝဲန့ၣ်လီၤ. ဒ်န့ၣ်အသိး ဖဲမဟါခီဖျိပယီၤသုးမီၤစိရိၤ နုာ်လီၤခးတၢ်အဃိ ပှၤဃ့ၢ်မှံဟးဖျိးဖိကိးဂၤ အိၣ်ဝဲဒၣ် 300 ဃၣ်ဃၣ်လၢအအိၣ်ကဒုအသးဖဲ DKBA ဘိၣ်စလိတစိၢ်တလီၢ် ပှၤဃ့ၢ်မှံဟးဖျိးအလီၢ်သ့ၣ်တဖၣ်အံၤ ဘၣ်သုးလီၢ်သုးကျဲဆူကီၢ်ကၠီၣ်တဲၣ်တကပၤအဂ့ၢ်န့ၣ် သ့ၣ်ညါဘၣ်ဝဲဒ်န့ၣ်လီၤ. အဃိန့ၣ်နီၤ ဒီပုၢ်ဝဲၢ် တၢ်ဒုးတၢ်ယၤကစီၣ်လၢပထံလီၢ်ကီၢ်ပူၤ တၢ်မၤအသးပသ့ၣ်ညါ ကိးမုၢ်နံၤဒဲးဒီး ကိးမုၢ်နံၤဒဲး တၢ်လီၢ်တတီၤဝံၤတတီၤ တတီၤဝံၤတတီၤနီၤ. အဃိန့ၣ်န့ၣ် ကဖးဒီးသီတဘျီ ပယီၤသုးမီၤစိရိၤကဘီယူၤ ဟဲကွံာ်လီၤမ့ၣ်ပိၢ် DKBA သုးကလၢၤတၢ်လီၢ်. လါ January 14 သီ 2022 အနံၣ် KIC တၢ်ကစီၣ် မၠၣ်ဝတံၤကလံၤထံး လ့က့ၢ်ကီးဟီၣ်ကဝီၤ တၢ်ဒုးကဲထီၣ်အပူၤ ခီဖျိပယီၤသုးမီၤစိရိၤအပှၤသံဘၣ်ဒိဘၣ်ဆါအါအဃိ ဖဲတနံၤအံၤ မုၢ်ထူၣ်အဆၢကတီၢ် ပယီၤသုးမီၤစိရိၤကဘီယူၤခံဘ့ၣ် ဟဲကွံာ်လီၤမ့ၣ်ပိၢ်ဖဲပလူဖိသဝီပူၤ တၢ်ဘၣ်ဘျုးဒံမိၣ်ကရ့ၣ်စံၣ်ကညီသုးမုၢ်ဒိၣ် DKBA သုးကလၢၤအိၣ်တၢ်လီၢ်တကးဒံးဘၣ် ခးဆိဃီၤဝဲကျိဖးဒိၣ်တဖၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်ဝဲလၢဟီၣ်ကဝီၤပှၤဘၣ်မူဘၣ်ဒါအိၣ်န့ၣ်လီၤ. ဖဲတနံၤအံၤ ခီဖျိ 9 နၣ်ရံၣ်ဃၣ်ဃၣ်အဆၢကတီၢ်, ဂီၤခီ 9 နၣ်ရံၣ်ဆၢကတီၢ်ဃၣ်ဃၣ်အဆၢကတီၢ်, ပယီၤသုးမီၤစိရိၤလၢအအိၣ်ဘူးဖဲ ပလူဖးဒိၣ်တဖၣ်ခးလီၤဝဲကျိဖးဒိၣ်ဆူပလူဖိသဝီပူၤအသိး, ဖဲမုၢ်ထူၣ် 12 နၣ်ရံၣ်ဃၣ်ဃၣ်အဆၢကတီၢ်စ့ၢ်ကီး, ပယီၤသုးမီၤစိရိၤကဘီယူၤခံဘ့ၣ်ဟဲကွံာ်လီၤကဒီး မ့ၣ်ပိၢ်အဂ့ၢ်န့ၣ် သ့ၣ်ညါဘၣ်ဝဲလၢလီၢ်ကဝီၤဖိအအိၣ်န့ၣ်လီၤ. မဟါန့ၣ် တၢ်ဘၣ်ဒိအိၣ်ဝဲ, တၢ်ဘၣ်ဒိအဝဲသ့ၣ်ဆၣ်အဃိ ဟဲက့ၤခးကဒါက့ၤတၢ်ဒ်အံၤလီၤန့ၣ် ပတဲသ့လီၤ. ခးဆိဃီၤကျိဖးဒိၣ်လၢသဝီပူၤဂီၤ ဒီတဂီၤညါလီၤ. ခဲအံၤ ကဘီယူၤခံဘ့ၣ်ဟဲကွံာ်လီၤကဒီးမ့ၣ်ပိၢ်လီၤ. ကဘီယူၤက့ၤလံ ဘၣ်ဆၣ်လၢလီၢ်ခံ နာ်က့ခးလီၤကဒီးကျိဖးဒိၣ်လီၤ. လၢပလူဖိသဝီန့ၣ် ပထံၣ်လၢမ့ၣ်အူခုၣ်ထီၣ်လီၤ. ပှၤဟံၣ်ပှၤဃီဟးဂီၤအိၣ်တနီၤလီၤ. အဂ့ၢ်ဒ် တၢ်အဂ့ၢ်န့ၣ် လီၢ်ကဝီၤဖိတဂၤစံးဘၣ်ဝဲဒၣ်န့ၣ်လီၤ. ပယီၤသုးမီၤစိရိၤကဘီယူၤဟဲကွံာ်လီၤမ့ၣ်ပိၢ်အံၤ အဖီခိၣ်ပသ့ၣ်ညါဘၣ်လၢ တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအိၣ်ဘၣ်ဆၣ် KAC ဃုသ့ၣ်ညါဝဲအဖၢမုၢ်န့ၣ်လီၤ. ဖဲမဟါတနံၤ ခီဖျိပယီၤသုးမီၤစိရိၤအသုးကျိၤဟဲနုာ်လီၤလၢ DKBA ဘိၣ်စလိသုးကလၢၤအအိၣ်လီၢ်ဖဲပလူဖိသဝီအဃိ တၢ်ခးလိာ်သးကဲထီၣ်ဝဲဒီး ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ဒီး ဖဲန့ၣ်ပယီၤသုးမီၤစိရိၤတကပၤသံဝဲဃုဂၤ ဘၣ်ဒိ 10 ဂၤန့ၢ်ဒံးနွံဂၤဘၣ်အဂ့ၢ်န့ၣ် သ့ၣ်ညါဘၣ်ဝဲဒ်န့ၣ်လီၤ. ဒ်န့ၣ်အသိးဖဲမဟါခီဖျိပယီၤသုးမီၤစိရိၤနုာ်လီၤခးတၢ်အဃိ ပှၤဃ့ၢ်မှံဟးဖျိးအိၣ်ဝဲဒၣ် 300 ဃၣ်ဃၣ်လၢအအိၣ်ကဒုဖဲ DKBA ဘိၣ်စလိတစိၢ်တလီၢ် ပှၤဃ့ၢ်မှံဟးဖျိးအလီၢ်သ့ၣ်တဖၣ်အံၤ ဘၣ်သုးလီၢ်သုးကျဲဆူကီၢ်ကၠီၣ်တဲၣ်တကပၤအဂ့ၢ်န့ၣ် သ့ၣ်ညါဘၣ်ဝဲဒ်န့ၣ်လီၤ. ဒ်န့ၣ်အသိးလီၤဒီပုၢ်ဝဲၢ် တၢ်ကစီၣ် မ့ၢ်တၢ်ဒ်န့ၣ်လီၤ. ဖးပၠးသု တၢ်ကစီၣ်အမ့ၢ်အတီ ဟဲလၢ KIC လၢ KNU ဝဲၤလီၢ်ခိၣ်သ့ၣ်တၢ်ကစီၣ် တၢ်ပာ်ဂၢၢ်ပာ်ကျၢၤလၢမ့ၢ်တၢ်ကစီၣ်အမ့ၢ်အတီနီၤ ဒ်ဖးညီနုၢ်အသိး ဖးပၠးဒီးသုလၢတနံၤညါန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲး, ယွၤဆိၣ်ဂ့ၤသုကိးဂၤအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ထံၣ်လိာ်ကသးဒီးခဲမုၢ်ဆ့ၣ်နီၤ.